ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢ သုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီးစံးဘျုးဘၣ်က့ၤသု လၢသးအဒိၣ်အအါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ် အဝဲတၢ်ဂ့ၢ်လၢပကဒုးသ့ၣ်ညါသု ဒီးတၢ်လၢကစီၣ်လၢပကဒုးနၢ်ဟူသုန့ၣ် အဝဲအံၤန့ၣ်ဒီးဘၣ်ဃးဒီးလၢမီၤဆံၣ်သူးအကစီၣ်ကဒီးလီၤ. အဝဲန့ၣ်ဒီး ဘၣ်မနုၤလဲၣ်, မီၤဆံၣ်သူးန့ၣ်ဒီးအဝဲမ့ၢ်ပှၤတဂၤလၢမံၤဟူသၣ်ဖျါ, မ့ၢ်စ့ၢ်ကီးပှၤတဂၤလၢ လံၣ်အီၣ်လီအီၣ်, မၤအီၣ်ဆၣ်လၢတဘၣ်ပျီဘၣ်ဒါဘၣ်. ဒီးတၢ်ကစီၣ်န့ၣ် အဝဲဘၣ်ဃးဒီးလၢပှၤ Philippines ဖိ ဃိးဂၤန့ၣ်ဒီး အဝဲထူၣ်ဖျဲးထီၣ်က့ၤဝဲဒၣ် လၢမီၤဆံၣ်သူးအတၢ်ဖံးတၢ်မၤလၢတၢ်ကဘၣ်ကဲဒၣ်ဃဲၤသဲမုၣ်ဃဲၤသဲခွါသ့ၣ်တဖၣ်အစုပူၤနီၤ. ဘၣ်မနုၤ Philippines အပိာ်မုၣ်လွံၢ်ဂၤပိာ်ခွါလွံၢ်ဂၤန့ၣ်နီၤ အဝဲသ့ၣ်ဃ့ၢ် မ့ၢ်တပူၤဖျဲးဘၣ်န့ၣ်နီၤ, မ့ၢ်အပိာ်မုၣ်လွံၢ်ဂၤန့ၣ် ကဘၣ်ကဲထီၣ်ဝဲဒၣ်ဃဲၤသဲမုၣ်လီၤတံၢ်, ဒီးပိာ်ခွါလွံၢ်ဂၤန့ၣ်ဒုးဒီး ပှၤကဒုးကဲဃဲၤသဲခွါမ့တမ့ၢ်ဘၣ် အကမၤဒ်လဲၣ်ဒ်လဲၣ်ဒုး အဝဲဒုး ကကဲထီၣ်သးမံၤမံၤနီၤ. နာ်က့န့ၣ် ခီဖျိလၢအဝဲသ့ၣ်အီၤဒုးဒီး တၢ်သုးတၢ်ကျဲၤဟဲလၢအဝဲသ့ၣ်ဂီၢ်လၢ တဘၣ်တုၤဝဲဒၣ်လၢတၢ်လီၢ်တၢ်ကျဲလၢအတဂၤလၢၤဘၣ်အဃိန့ၣ်နီၤ အဝဲအံၤဒီး ထူၣ်ဖျဲးထီၣ်က့ၤဝဲ, အဝဲသ့ၣ်က့ၤတုၤဝဲဒၣ်လၢအကစၢ်ကီၢ်လံနီၤ လၢမနီလာ လၢ အဝဲဖဲလၢ အဝဲ လါဖ့ၤဘြူၤအါရံၤထီၣ်ဝဲဒၣ် 13 သီန့ၣ်နီၤ အဝဲသ့ၣ်နီၤ က့ၤတုၤဝဲဒၣ်လၢမနီလာ, က့ၤတုၤဝဲဒၣ်လၢအဝဲသ့ၣ်ကစၢ်ဟံၣ်ကစၢ်ဃီကစၢ်လီၢ်တၢ်ကျဲလံနီၤ. ဒီးမီၤဆံၣ်သူးဒုးတဘျီညါဒုးသုတယာ်ဘၣ်လီၤနီၤ, ခံဖျါထီၣ်ကဒီးသီတဝီလံ. ဒီး KNU ခိၣ်နၢ်လၢမၤသကိးတၢ်ဒီးမီၤဆံၣ်သူးသ့ၣ်တဖၣ်ဒုး တကတီၢ်ညါဒုးအဝဲသ့ၣ်ဒုး ဘၣ်မံဖုးမံဖုးမံ နာ်က့န့ၣ်ဒီး အမဲာ်တဘံၣ်လၢၤဘၣ်နီၤ. ဘၣ်မနုၤလဲၣ်, တကတီၢ်ညါန့ၣ် မီၤဆံၣ်သူးအီၤဒုးဒီး ပှၤပာ်အီၤလၢအမ့ၢ်ဝဲဒၣ်ဟီၣ်ခိၣ်ဒီဖျၢၣ်, ပှၤလၢအမၤကမၣ်ဝဲဒၣ် တၢ်ဒိၣ်ဒိၣ်မုၢ်မုၢ်နီၤ. တၢ်ကမၣ်န့ၣ်ဒီးတမ့ၢ်လၢ ကီၢ်ပယီၤအ့ရှါတဘ့ၣ်ဘၣ်မ့ၢ်နီၤ, အဝဲခီဖျိလၢဟီၣ်ခိၣ်ဒီဖျၢၣ်ပှၤတီၣ်ထီၣ်လၢအဝဲန့ၣ် မၤကၤဝဲဒၣ်ပှၤပိာ်မုၣ် ပှၤပိာ်ခွါ, ပှၤပိာ်မုၣ်န့ၣ် ဒုးကဲထီၣ်လၢဃဲၤသဲမုၣ်, ပှၤပိာ်ခွါဒုးကဲထီၣ်လၢဃဲၤသဲခွါနီၤ. ခီဖျိလၢအဝဲမၤသကိးတၢ်ဒီးတရူးနီၤ mafia ဒီးအဝဲတၢ်လီၢ်တၢ်ကျဲန့ၣ်မံၤဒိၣ်ဒိၣ်မးနီၤ. တကတီၢ်ညါန့ၣ်ဒီး အိၣ်ဘၣ်န့ၢ်ဝဲဒၣ်လၢဟီၣ်ခိၣ်ဒီဖျၢၣ်ပူၤ အကွီၢ်မ့ၣ်အူလံမ့ၢ်နီၤ, လၢစွ့ၤကိကိၣ်, စွ့ၤကိကိၣ်တၢ်လီၢ်သီလၢ KK Park ခါန့ၣ်နီၤ, အဝဲလၢတရူးဟဲဆီလီၤန့ၢ်အီၤ တရူးဟဲသူၣ်လီၤန့ၢ်အီၤန့ၣ်နီၤ, ပှၤသ့ၣ်တဖၣ်န့ၣ်ဒီးဒုး တယာ်ဘၣ်လီၤနီၤ. ဒီးပှၤ Philippines ဖိလွံၢ်ဂၤန့ၣ်နီၤ, ဃိးဂၤန့ၣ်နီၤ, အဝဲဒုးတဘျီခါနီၤ, အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ လဲၤမၤအီၣ်ဆၣ်လၢ အဝဲလၢဒူဘၣ်နီၤ. ဒီးပမ့ၢ်ကွၢ်ကဒါက့ၤနီၤ, ပှၤ Philippines ဖိသ့ၣ်တဖၣ်န့ၣ် လဲၤမၤတၢ်လၢဒူဘၣ်အိၣ်ဒီဒူၣ်နီၤ, တနီၤကျါနီၤ လဲၤမၤတၢ်ဘၣ်ဃးဒီးလၢပှၤတ့အီၣ်ကျဲ မၤတၢ်အကလုာ်ကလုာ်မံၤမံၤနီၤ, တနီၤကျါန့ၣ်ဒီး အတၢ်ဖံးတၢ်မၤဘၣ်ဂီၢ်ဒီးအိၣ်တ့ၢ်, တနီၤကျါနီၤ မ့မ့ၢ်လၢပှၤတဖှဲးအီၤန့ၣ်ဒီး ခီဖျိလၢအဝဲသ့ၣ်တၢ်ဖံးတၢ်မၤတဘၣ်ဂီၢ်ဘၣ်, ဒီးအဝဲသ့ၣ်န့ၣ်ဒီးထံၣ်န့ၢ်ဝဲဒၣ်တၢ်ဖံးတၢ်မၤလၢ online နီၤ, လၢတၢ်လံၣ်အီၣ်လီအီၣ်ဖှဲးနီၤ, လၢမီၤဆံၣ်သူးအတၢ်လီၢ်တၢ်ကျဲအဃိန့ၣ်ဒီး အဝဲသ့ၣ်အဆိကမိၣ်လၢ ဘၣ်ဂီၢ်ဘၣ်ဒွးလံနီၤ. အဃိန့ၣ်အီၤဒုးဒီးအဝဲသ့ၣ်န့ၣ်ဒီး ဟဲတီထီၣ်ဝဲ, ဒီးအဝဲသ့ၣ်န့ၣ်ဒီး တၢ်လံၣ်တၢ်လီန့ၢ်အဝဲသ့ၣ် ဘၣ်ဆၣ်ဒီးနီၤ အဝဲသ့ၣ်ခီဖျိလၢ သ့ၣ်ညါချုးန့ၢ်ဝဲ ဒီးအဝဲသ့ၣ်တဖၣ်န့ၣ်ဒီး ယိၤဖီၣ်ချုးအဝဲသ့ၣ်နီၤ, ယိၤဖီၣ်အဝဲသ့ၣ်မ့ၢ်တချုးဘၣ်ဒီး အဝဲသ့ၣ်မ့ၢ်တုၤလၢ စွ့ၤကိကိၣ်တၢ်လီၢ်တၢ်ကျဲဒီး နတယာ်ဘၣ်လဲၣ်နီၤ. အဃိန့ၣ် ခီဖျိလၢအဝဲသ့ၣ်တဖၣ်န့ၣ်ဒုးဒီး အဝဲသ့ၣ်တၢ်လံၣ် အဝဲသ့ၣ်ဘၣ်တၢ်လံၣ်တၢ်လီဒီး အဝဲသ့ၣ်သ့ၣ်ညါဆိဝဲ, ဒီးအဝဲသ့ၣ်အီၤဒုးဒီး တဲပၠးဝဲဒၣ်တၢ်ဂ့ၢ်တၢ်ကျိၤလၢယိၤခိၣ်ယိၤနၢ်သ့ၣ်တဖၣ်ဒုးဒီး အဝဲသ့ၣ်န့ၣ်ဒီး ပူၤဖျဲးထီၣ်ဘၣ်က့ၤဝဲ, ဒီးအခီဖျိအဝဲတကတီၢ်ညါန့ၣ်ဒီး အဝဲသ့ၣ်အထံဂုၤကီၢ်ဂၤကိတိာ်ခိၣ်ကျၢၢ် ပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤန့ၣ်လီၤ. ဒီးပမ့ၢ်ကွၢ်ကဒါက့ၤနီၤ အဝဲဒုး ပှၤကညီပၣ်ဃုာ်ဝဲဒၣ်လၢပှၤကျါနီၤ, အဝဲဘၣ်ဃးဒီးလၢကညီဖီၣ်စုကဝဲၤတဖု လၢအအိၣ်ဝဲဒၣ်လၢပယီၤသုးမီၤစိရိၤအတၢ်ပၢဖီလာ်နီၤ, ပှၤကညီပၣ်ဃုာ်လံ အမံၤပၣ်ဃုာ်လံနီၤ, လၢမ့ၢ်ဒၣ် ကညီဖီၣ်စုကဝဲၤ ပယီၤသုးခိးကီၢ်ဆၢနီၤ, BGF မီၤဆံၣ်သူးအခိၣ်ကျၢၢ်ပှၤတီခိၣ်ရိၣ်မဲနီၤ, အဝဲန့ၣ်ဒီး ဘၣ်မနုၤလဲၣ်နီၤ, တၢ်လၢမီၤဆံၣ်သူးန့ၣ်ဒီးအဝဲ ဘၣ်မနုၤအဝဲန့ၣ်ဒီး ကဲဝဲဒၣ် BGF နီၤ အခ့အပှၤဝဲဒၣ်ဒီဒူၣ်နီၤ, ဒ်သိးဒီးအဝဲန့ၣ်ဒီး အဟးထီၣ်ကွံာ်ဝဲဒၣ်လၢ BGF တၢ်လီၢ်တၢ်ကျဲ, BGF ဒီးက့ၤထီဒါပယီၤသုးတန့ၢ်တဂ့ၤအဂီၢ်န့ၣ်နီၤ ပယီၤသူအဝဲသ့ၣ်နီၤ ပယီၤမၤဝဲသ့ၣ်တမျိုးအမျိုးမျိုးနီၤ တကတီၢ်ညါအံၤ ပကွၢ်ဒီးထံၣ်ပသ့ၣ်ညါလီၤနီၤ, မီၤဆံၣ်သူးန့ၣ်ဒီး အဝဲ ဒုးအမံၤဟူသၣ်ဖျါထီၣ်လံ တၢတဘျီနီၤ လၢဖဲမဟါဂီၤတနံၤနီၤ အဝဲဘၣ်ဃးဒီးလၢ ဝၤ Vietnam ဖိ အီၣ်လံဝဲ ဝၤ Vietnam ဖိန့ၣ် အက့န့ၣ် လၢအကကွဲၢ်တဖၣ်ကကွဲၢ်, ဒီးတကတီၢ်ညါဖျါထီၣ်ကဒီးလၢ အဝဲန့ၣ်ဒီး ဝၤ Philippines ဖိဃိးဂၤနီၤ အဝဲဒုး ခါဆူမဲာ်ညါ မီၤဆံၣ်သူးဒုး တၢ်ကမၣ်ဃၢဒိၣ်ထီၣ်ရူၤလီၤ. ဒီးပမ့ၢ်ကွၢ်ကဒါက့ၤနီၤ အဝဲ Roger Khin စ့ၢ်ကီးနီၤ မံၤဖျါထီၣ်လၢယိၤကီၢ်လံ. တကတီၢ်ညါဆိကမိၣ်ဒုး Roger Khin ဒီးဖု Johnny ဒုး ပှၤခံဂၤန့ၣ် အီၣ်ဘၣ်မီၤဆံၣ်သူးကျိၣ်စ့အါတလၢနီၤ ပှၤသုးက့နွံခိၣ်နၢ်နီၤ လၢအဒိၣ်ထီလၢအီၣ်ဘၣ်မီၤဆံၣ်သူးကျိၣ်စ့သ့ၣ်တဖၣ်ဒုးဆိကမိၣ်ဒုး အဝဲသ့ၣ်ဒုး မ့ၢ်ဘၣ်တၢ်စံၣ်ညီၣ်ဒုးကဘၣ်ခဲလၢာ်လီၤမးနီၤ ဘၣ်မနုၤလဲၣ် တၢ် အဝဲသ့ၣ်မၤသကိးအီၣ်သကိးယဲန့ၣ်အီၤဒုးဒီး အဃိန့ၣ် အဝဲဒုး ဆိကမိၣ်ပှၤသ့ၣ်တဖၣ်န့ၣ် တကတီၢ်ညါန့ၣ်နီၤ မံဝဲကတန့ၢ်လၢၤဘၣ်သ့ၣ်သ့ၣ်နီၤ လီၤလၢတၢ်ကစီၣ်ပူၤလံနီၤ အဝဲလီၤလၢ အ့ယဝါဒံ တၢ်ကစီၣ်ပူၤနီၤ နမ့ၢ်လဲၤနုာ်လီၤဖးဖဲန့ၣ် နကထံၣ်နီၤ ယတအဲၣ်ဒိးတဲလၢအကဆိကတ့ၢ်ဘၣ်မးနီၤ အဲၣ်ဒိးတဲပျးသု အခိၣ်တကုမဲာ်တကုလီၤနီၤ. ဒီးအဝဲတကတီၢ်ညါန့ၣ်ဒီး အဝဲဘၣ်မနုၤလဲၣ်နီၤ အဝဲ ပမ့ၢ်ကွၢ်ကဒါက့ၤနီၤ ပှၤကညီန့ၣ်ဒီးအမံၤဟးဂီၤဃုာ်ဝဲဒၣ်လၢ မီၤဆံၣ်သူးအဃိနီၤ အဝဲတဲဝဲဒၣ်နီၤ ဘၣ်ဃးဒီးလၢ အဝဲ ကယဲၢ် ကညီ သုးခိးကီၢ်ဆၢနီၤ BGF နီၤ တၢ်ပၢဟီၣ်ကဝီၤပူၤ လၢအမ့ၢ်ဝဲဒၣ် KK Park နီၤ အဝဲန့ၣ်ဒီးပှၤကညီဖိမံၤပာ်ဃုာ်ဝဲဒၣ်လၢ မီၤဆံၣ်သူးတၢ်လီၢ်တၢ်ကျဲလံ. နာ်က့န့ၣ်ဒီးတၢ်လီၢ်တၢ်ကျဲဝဲန့ၣ် တကဲထီၣ်တၢ်ကဲဘျုးကဲဖှိၣ်လၢပှၤကညီဂီၢ်နီတမံၤဘၣ်. တကးဘၣ်မဲာ်ညါ တၢ်လီၢ်တၢ်ကျဲန့ၣ် မ့ၢ်တၢ်လီၢ်တၢ်ကျဲလၢတၢ်သံဒိၣ်အတၢ်လီၢ်တၢ်ကျဲလီၤ. ဒီးပှၤလၢလဲၤတုၤဝဲဒၣ်တၢ်လီၢ်ဖဲန့ၣ်သ့ၣ်တဖၣ်န့ၣ်ဒီး ကဟဲက့ၤအဂီၢ်န့ၣ်ဒီး တၢ်ကီတၢ်ခဲအိၣ်ဝဲသ့ၣ်ဒီဒူၣ်နီၤ. ဒီးမ့ၢ်တၢ်လီၢ်တၢ်ကျဲဖဲန့ၣ်စ့ၢ်ကီးန့ၣ်ဒီး ပှၤလၢဘၣ်နးဘၣ်ဖှီၣ် နးလၢကတၢၢ်နီၤ ပှၤလၢဘၣ်တူၢ်ဘၣ်တၢ်အါကတၢၢ်မ့ၢ်ဝဲဒၣ်ပှၤ India ဖိမ့ၢ်ဂ့ၤ, ယိၤကီၢ်မ့ၢ်ဂ့ၤ, ပှၤ Malaysia ဖိမ့ၢ်ဂ့ၤ, ပှၤ Philippines, Vietnam နီၤ, ဒီးပှၤဟီၣ်ကီၢ်ဖိ ပှၤသ့ၣ်တဖၣ်န့ၣ်အီၤဒုဒီး ဘၣ်မနုၤလဲၣ်နီၤ အဝဲသ့ၣ်လၢ casino နီၤ online game တၢ်လၢ online game န့ၣ်နီၤ အဝဲသ့ၣ်အီၤဒုဒီး ဟးလံၣ်အီၣ်လီဝါကျိၣ်ဝါစ့မ့ၢ်ဂ့ၤ ဒီးအဝဲသ့ၣ်ဆါတၢ်ဖိတၢ်လံၤမ့ၢ်ဂ့ၤ ဒီးပှၤမ့ၢ်အမၢလီၤတၢ် ဒီးဝဲ ပှၤဆှၢစ့မ့ၢ်ဝံၤ တဟ့ၣ်ကဒါပှၤစ့ဘၣ်နီၤ ပှၤလံၣ်အီၣ်လီတၢ်သ့ၣ်တဖၣ်န့ၣ် အဝဲသ့ၣ်အီၤဒု အိၣ်အကလုာ်ဒုးမံၤမံၤ, ဒီးလံၣ်အီၣ်လီလၢပှၤပိာ်မုၣ်လၢကလဲၤတုၤဝဲဒၣ်လၢတၢ်လီၢ်ဖဲန့ၣ်, ဒီးမ့ၢ်လဲၤတုၤလီၤန့ၣ် ပှၤပိာ်မုၣ်သ့ၣ်တဖၣ်န့ၣ် ကဘၣ်ကဲထီၣ်ဝဲဒၣ်ဃဲသဲမုၣ်နီၤ, အဝဲလၢ ဆွ့ကိကိလၢ KK Park န့ၣ်နီၤ, လၢတရူးတ့ထီၣ်န့ၢ်မီၤဆံၣ်သူးသ့ၣ်တဖၣ်န့ၣ်, အဝဲအီၤဒုဒီးမ့ၢ်စ့ၢ်ကီးတၢ်တခါလၢ လီၤသးဘၣ်ဒိလၢပပှၤကညီဖိနီၤ, ဘၣ်မနုၤလဲၣ်တကတီၢ်ညါန့ၣ်ဒီး အဝဲပမ့ၢ်ကွၢ်ကဒါက့ၤလၢ NCA ပှၤကညီလၢအလဲၤမၤတၢ် National Ceasefire နီၤ, ceasefire သ့ၣ်တဖၣ်န့ၣ်အီၤဒု အဝဲသ့ၣ်န့ၣ် ဒ်သိးဒီး အဆၢထၢၣ် ဒုးဆီဒၣ်က့ၤသုးမီၤစိရိၤသုတန့ၢ်အဂီၢ်န့ၣ်နီၤ, ပယီၤသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်ဂဲၤဝဲသ့ၣ်လၢကျဲတဘျုးဘိနီၤ, ဘၣ်မနုၤလဲၣ်တကတီၢ်ညါအံၤ ခီဖျိလၢ အဝဲဆွ့ကိကိသ့ၣ်တဖၣ်န့ၣ် ပှၤသ့ၣ်တဖၣ် ပှၤလၢမၤမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ပာ်ဃုာ်ပာ်ဂီၢ်ဝဲဒၣ်လၢမီၤဆံၣ်သူးကျါနီၤ, ဒီးတကးဘၣ်မဲာ်ညါ ကွၢ်ကဒါလၢသုးက့လွံၢ်ပူၤနီၤ, သုးက့လွံၢ်ပူၤတကတီၢ်ညါန့ၣ်ဒီး တၢ်ဂာ်သွံၣ်ဂာ်စီၤအိၣ်ထီၣ်လံနီၤ, လၢကညီဖိကဒဲဒဲး, အဝဲန့ၣ် တကဘၣ်သ့ၣ်ညါ ခီဖျိလၢဒုၣ်ဒါ အတၢ်ဂီၤစုဂီၤခီၣ် တၢ်ခိၣ်ကျၢၢ်န့ၣ်မ့ၢ်ဒၣ် NCA နီၤ, ခီဖျိလၢ NCA မုၢ်ကျိၤဝဲၤကွာ်အဃိန့ၣ်ဒီး အဝဲသ့ၣ်တဖၣ်န့ၣ်ဒီးဒိးန့ၢ်ဘၣ်ကျိၣ်စ့အါအါဂီၢ်ဂီၢ်, ဒီးခီဖျိလၢ KTLA ဆၢထၢၣ် ဒီးတၢ်ဒုးအိၣ်ထီၣ်အဃိန့ၣ် အဝဲသ့ၣ်န့ၣ်ဒီးကျိၣ်စ့ တၢ်ဟဲဝဲနုာ် ဒီးတၢ်ရ့လိာ်မုာ်လိာ်အဒုၣ်ဒါသ့ၣ်တဖၣ်န့ၣ် အသုတဘၣ်ဒိတဂ့ၤအဂီၢ် အဝဲသ့ၣ်န့ၣ်ထီဒါဝဲဒၣ် KTLA, ဒီးတကတီၢ်ညါအံၤ နမ့ၢ်ကနၣ်လၢစီၤသးဘိတၢ်ကစီၣ်န့ၣ်နီၤ, အဝဲ သုးက့လွံၢ်နီၤ သုးရ့ၣ် 10 ဒီး အဝဲ KTLA န့ၣ်ဒီး ဟဲထီၣ်ခးဝဲဒၣ်လံနီၤ, နာ်က့အီၤဒုဒီးခိးကနၣ်ကွၢ်နီၤ, ခါဆူမဲာ်ညါဒု တၢ်သွံၣ်တၢ်စီၤသ့ၣ်တဖၣ်ကလီၤလူၤအါထီၣ်ဝဲဒၣ်လၢသုးက့လွံၢ်ဟီၣ်ကဝီၤပူၤ, နာ်က့ဒ်လဲၣ်ဒ်လဲၣ်ဂ့ၤဒုဒီး အဝဲဒု သုတယာ်ဘၣ်လီၤနီၤ, အဝဲခီဖျိလၢ ကျိၣ်စ့တၢ် ဖၢဘၢကွံာ်ဒၣ်ပပှၤကလုာ် လၢအမၤသကိးတၢ်ဒုၣ်ဒါသ့ၣ်တဖၣ်အဃိန့ၣ်ဒီး အဝဲသ့ၣ်ထံၣ်ဘၣ်ကျိၣ်စ့အါအါဂီၢ်ဂီၢ်အဃိန့ၣ် အမဲာ်ခံးဝဲဒၣ်လၢအပှၤကလုာ်ဖီခိၣ်နီၤ. အဝဲအံၤ တမ့ၢ်တၢ်တဲမုာ်နၢ်ဘၣ်နီၤ, အဝဲမ့ၢ်တၢ်နီၢ်ကီၢ်လီၤ. ဘၣ်မနုၤတၢ်လၢဒုၣ်ဒါန့ၣ်ဒီး အဝဲသ့ၣ်န့ၣ်ဒီးအိၣ်ဒီး တၢ်လံၣ်တၢ်လီမ့ၢ်ဂ့ၤ, အဝဲလၢကဒုးပှၤတကလုာ်ဒီးတကလုာ်န့ၣ် အဝဲသ့ၣ်န့ၣ်ဒီးဃုကျဲဝဲဒၣ်, တၢ်ရ့ဒိၣ်ကတၢၢ်န့ၣ် နမ့ၢ်တဒုးဘျးစဲနသးဒီး အဝဲ NCA ဘၣ်န့ၣ် မ့ၢ်တၢ်ရ့ဒိၣ်ကတၢၢ်လီၤနီၤ. ခီဖျိနမ့ၢ်ဒုးဘျးစဲနသးဒီး NCA လီၤန့ၣ် အဝဲသ့ၣ်ဘျၢလီၤဝဲဒၣ်မုၢ်ကျိၤဝဲၤကွာ်, အဝဲသ့ၣ်န့ၣ်ဒီး တွံၢ်ဝဲဒၣ်တၢ်ရဲၣ်တၢ်ကျဲၤတဆီဘၣ်တဆီ, တုၤဒၣ်လဲာ်လၢ နကထုးဖးက့ၤနသးဒီးအဝဲသ့ၣ်န့ၣ်ဒီး နထုးဖးတန့ၢ်လၢၤဘၣ်. မ့မ့ၢ်လၢခိၣ်နၢ်လၢအပူၤကွံာ်သ့ၣ်တဖၣ် အဝဲသ့ၣ်မၤ NCA န့ၣ်ဒီး ထုးဖးသးညီဒံးနီၤ. မ့ၢ်ဖးသးဖဲလၢ ဖုမူတူစ့ဖိသ့ၣ် ကွဲၤထူဝ့ၣ်သ့ၣ် အဝဲသ့ၣ်မၤဝဲကိၤလီၤန့ၣ်ဒီး ဖးနးဖိညါ ဖးအၢဖိညါ နာ်က့အီၤဒုဒီး ပတဲတဘၣ်လၢၤဘၣ်. အဝဲသ့ၣ်အီၤဒု တၢ်ရဲၣ်တၢ်ကျဲၤကလဲၤသးဒ်လဲၣ်ဒီး တကွၢ်တကတီၢ်ညါ ပမ့ၢ်ကွၢ်ကဒါလၢစွ့ၤကိၢ်ကိၢ်မီၤဆံၣ်သူး ဖှဲးဒု ဆိကမိၣ်ဒုပှၤသ့ၣ်တဖၣ်ဒု တကတီၢ်ညါကဘၣ်မံဖုးမံဖုးလီၤမ့ၢ်နီၤ. ဘၣ်မနုၤအဝဲဒု သုတယာ်ဘၣ်လီၤ. တုၤလၢဟီၣ်ခိၣ်ဒီဖျၢၣ်ကွီၢ်မ့ၢ်လံဒီးနီၤ အဝဲအီၤဒုဒီး ပှၤသ့ၣ်တဖၣ်န့ၣ်ဒု တၢ်လၢအဝဲသ့ၣ်မၤန့ၣ်ဒီးကတူၢ်ဘၣ်ဝဲလီၤ. ယဆိကမိၣ်ဒုကဒဲးဘးလၢအပှၤကလုာ် မီၤဆံၣ်သူးနၢ်ကဒဲးဘးလၢအပှၤကလုာ်အံၤလီၤ. တကတီၢ်ညါန့ၣ်ဒီး အမံၤအိၣ်ကွဲးသးလၢ ဟီၣ်ခိၣ်ဒီဖျၢၣ်ကွီၢ်မ့ၢ်အပူၤလံ မီၤဆံၣ်သူး အဝဲမ့ၢ် တုၤလၢအဝဲမ့ၢ်ထီၣ်န့ၣ်ဒီး ကကိးထီၣ်ဝဲပှၤလၢအီၣ်ဘၣ်ကျိၣ်စ့သ့ၣ်တဖၣ်တဆီဘၣ်တဆီ တဆီဘၣ်တဆီဒု KNU ခိၣ်နၢ်ဒုကပာ်ဃုာ်ပာ်ဂီၢ်ပှဲၤဂၤလဲၣ်ဒု ပခိးကွၢ်လီၤနီၤ. အဝဲအီၤဒု တၢ်တခါလၢ ပအဲၣ်ဒိးတဲပၠးသုဒုးနၢ်ဟူသု အဝဲအံၤန့ၣ်ဒီး စွ့ၤကိၢ်ကိၢ်န့ၣ်ဒီး တကတီၢ်ညါန့ၣ်ဒီး ဟီၣ်ခိၣ်ဒီဖျၢၣ်သ့ၣ်ညါဝဲဒၣ်လံနီၤ လၢ online game ဘၣ်မနုၤလဲၣ် ခီဖျိလၢ ပှၤကညီလၢအဘျးဝဲဒၣ်လၢစွ့ၤကိၢ်ကိၢ်တၢ်လီၢ်ဖဲန့ၣ် ထူၣ်ဖျဲးထီၣ်ဒီး ပာ်ဖျါထီၣ်ဝဲဒၣ် ဒီးပှၤတီၣ်ထီၣ်ဝဲဒၣ်လၢ ICJ ဧါ လၢ ICC ဧါနီၤ အဃိန့ၣ်လၢ ဘီမုၢ်စၢဖှိၣ်ကရၢသ့ၣ်တဖၣ်အဃိန့ၣ် တကတီၢ်ညါန့ၣ်ဒီး အဝဲ ကီၢ်ပယီၤပူၤ ကီၢ်ပယီၤယိၤကီၢ်ကီၢ်ဆၢတၢ်လီၢ်လၢမ့ၢ်ဝဲဒၣ်စွ့ၤကိၢ်ကိၢ်န့ၣ် အမံၤဟူသၣ်ဖျါဒိၣ်မး လၢအတဂ့ၤတဘၣ်ဘၣ်သ့ၣ်တဖၣ် အမံၤဟူသၣ်ဖျါခီဖျိလၢအဝဲသ့ၣ်န့ၣ် မၤကၤဝဲဒၣ်ပှၤပိာ်မုၣ်ပိာ်မၢၤ မၤဟးဝဲဒၣ်ပှၤပိာ်မုၣ် အလုၢ်အလၢ်သကဲးပဝးက့ၢ်ဂီၤသ့ၣ်တဖၣ် အဃိန့ၣ်ဒုဒီး အဝဲအံၤ တၢ်တဂ့ၤတဝါသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်နီၤ အဝဲပမ့ၢ်ကွၢ်ကဒါက့ၤနီၤ လၢခံလၢပျၢၤလၢကစၢၢ်န့ၣ်ဒီး ပမ့ၢ်ကွၢ်ကဒါက့ၤသူမှဲကျိအကၢၢ်နံၤန့ၣ်ဒီး တၢ်အီၣ်တၢ်အီ ဒ့ဖိညၣ်ဖိ တၢ်အီၣ်ဂီၤကလုာ်ကလုာ်မ့ၢ်နီၤ စးထီၣ်ဖဲလၢ အဝဲ 2012 ဧါနီၤ ဖဲန့ၣ်ဝံၤလီၢ်ခံလီၤန့ၣ်နီၤ နကွၢ်ကဒါက့ၤသူမှဲကျိကၢၢ်ခိၣ်န့ၣ်ဒီး အိၣ်ဝဲဒၣ် casino ဧါ ဃဲသဲယိာ်ဧါ တၢ်မၤအီၣ်ကသံၣ်မူၤဘှီးသ့ၣ်ဧါနီၤ အိၣ်ဝဲဒၣ်ကလုာ်ကလုာ်မ့မ့ၢ်လီၤ သူမှဲကျိကၢၢ်ခိၣ်န့ၣ် အိၣ်ဝဲဒၣ်ဝးတကတၢၢ်တၢၢ် အဝဲအံၤ မ့ၢ်တၢ်တခါလၢဒုၣ်ဒါဒုးဝဲဒၣ်ပပှၤကညီဖိ အဒုးဝဲလၢကျိသီၣ်န့ၣ်ဒီး ဒုးဝဲတန့ၢ်လၢၤဘၣ်. တကတီၢ်ညါအဝဲသ့ၣ်သူကဒီးဝဲဒၣ်တၢ်ဒုးတၢ်ယၤလၢကျဲဂၤတဘိ ဒီးဒုးလၢကျဲဂၤတဘိ ပှၤလၢဘၣ်ကျးဒီးဘၣ်လီၤနီၤ, ပှၤလၢကဲကုၢ်တၢ်မူၤတၢ်ဘှီးကျးဒီးဘၣ်လၢဒုၣ်ဒါတၢ်စုကဝဲၤလီၤ. ပှၤလၢအဲၣ်တၢ်မုာ်ဖံးမုာ်ညၣ်ကျးဒီးဘၣ်လၢဒုၣ်ဒါတၢ်စုကဝဲၤလီၤ. ပှၤလၢအဲၣ်တၢ်တၤကျိၣ်တၤစ့ကျးဒီးဘၣ်လၢဒုၣ်ဒါတၢ်စုကဝဲၤလီၤ. အဃိန့ၣ်ဒုးဒီး ပဆၢမုၢ်လၢ်လၢ ပပှၤကညီ သူၣ်ဘီၣ်သးစၢ်လၢခါဆူမဲာ်ညါ သုကဘၣ်တီခိၣ်ရိၣ်မဲက့ၤဝဲဒၣ်သုပှၤကလုာ်, သုကဘၣ်ဟံးထီၣ်ဖီၣ်ထီၣ်ဝဲဒၣ်မူဒါသ့ၣ်တဖၣ်န့ၣ်နီၤ, မ်သုတလီၤဘျၢလၢ တၢ်ကလုာ်ကလိၤမ့ၢ်ဂ့ၤ, တၢ်တၤကျိၣ်တၤစ့မ့ၢ်ဂ့ၤ, တၢ်မူၤတၢ်ဘှီးသ့ၣ်တဖၣ်န့ၣ် သုကပဒ့ဟးဆှဲးနီၤ, မၢသၢဘ့ၣ်နီၤ လၢမိၢ်ပၢ်ဖံဖုပာ်လီၤဝဲန့ၣ်ဒီး သုပဒ့ဟးဆှဲးအီၤမ့ၢ်ပူၤန့ၣ်ဒီး သုကမ့ၢ်ခိၣ်နၢ်လၢအဂ့ၤလီၤနီၤ. သုပဒ့ဟးဆှဲးအီၤမ့ၢ်တပူၤဘၣ်ဒုးဒီး အဝဲဒုးသုကဘၣ်ဃုာ်ဒီးမီၤဆံၣ်သူးဖဲန့ၣ် အဝဲအီၤဒုးပသမၢလီၤတအိၣ်ဘၣ်. အဝဲမ့ၢ်တၢ်တခါလၢပအဲၣ်ဒိးတဲပၠးသုဒုးနၢ်ဟူသု, တကတီၢ်ညါန့ၣ်ဒီး မီၤဆံၣ်သူးဒီးမံၤဟူသၣ်ဖျါဒိၣ်မးနီၤ. အဝဲတကတီၢ်ညါခီဖျိလၢ ပှၤဖံလံးပံးဖိဃိးဂၤန့ၣ်ဒီး အဝဲထူၣ်ဖျဲးထီၣ်ဝဲဒၣ်လၢ မီၤဆံၣ်သူးအတၢ်မၤကၤအီၤပှၤကညီအဃိန့ၣ်ဒီး ပှၤတီၣ်ဖျါထီၣ်ဒီး ဒ်အံၤဒီးဖျါထီၣ်ဒ့ဒိၣ်ထီၣ် ဒ်အံၤဒီးဒ့အါထီၣ်ရုၢ်အဃိန့ၣ်နီၤ, အဝဲအံၤ မၤကွၢ်နီၤ, သုမ့ၢ်အီၣ်ဘၣ်မီၤဆံၣ်သူးအကျိၣ်အစ့ဒုး သုကပာ်ဃုာ်ပာ်ဂီၢ်ဒီးမီၤဆံၣ်သူးလီၤ. မီၤဆံၣ်သူးမ့ၢ်ဘၣ်တၢ်ကမၣ်လၢဟီၣ်ခိၣ်ဒီဖျၢၣ် သုစ့ၢ်ကီးသုကပာ်ဃုာ်ပာ်ဂီၢ်လၢအဝဲသ့ၣ်အကျါလီၤ, မီၤဆံၣ်သူးအကျါလီၤနီၤ. တကတီၢ်ညါမီၤဆံၣ်သူးဒုး အဝဲန့ၣ်ဒီး အမံၤအိၣ်ကွဲးသးလၢ အဝဲဘီမုၢ်စၢဖှိၣ်ကရၢအဘျီၣ်ပူၤလံမးနီၤ, အဝဲဒုး နကပာ်ဃုာ်ပာ်ဂီၢ်လၢပှၤကျါ, နမ့ၢ်အီၣ်ဘၣ်ကျိၣ်စ့, ဒီးပမ့ၢ်ကွၢ်ကဒါက့ၤနီၤ တၢ်ခီဖျိတၢ်ဂ့ၢ်ဝဲန့ၣ်အဃိန့ၣ်ဒီး ပှၤပယီၤသုးမီၤစိရိၤသ့ၣ်တဖၣ်န့ၣ် တဟံးထီၣ်ဖီၣ်ထီၣ်မူဒါနီတမံၤဘၣ်မနုၤလဲၣ်, ခီဖျိလၢ အဝဲသ့ၣ်အတၢ်ဖံးတၢ်မၤသ့ၣ်တဖၣ်မ့ၢ်ဒၣ်တၢ်တမံၤဃီလီၤ. မီၤဆံၣ်သူၤဒီး တရူး ဒီး ပယီၤသုးပဒိၣ်သ့ၣ်တဖၣ်န့ၣ် အဝဲသ့ၣ်တၢ်ဖံးတၢ်မၤမ့ၢ်ဒၣ်တမံၤဃီအဃိန့ၣ်အီၤဒုး တကတီၢ်ညါန့ၣ်ဒီးအဝဲ ပှၤကပာ်ဖျါထီၣ်လၢသုးမီၤစိရိၤသုးပဒိၣ်သ့ၣ်တဖၣ်န့ၣ် ကဟံးထီၣ်ဖီၣ်ထီၣ်မူဒါနာ်က့န့ၣ်ဒီး ပှၤတၢ်မုၢ်လၢ်တအိၣ်လၢၤဘၣ်. တကတီၢ်ညါအါတက့ၢ်န့ၣ် ပှၤဘၣ်တီၣ်ဖျါထီၣ်ဝဲဒၣ်လၢဟီၣ်ခိၣ်ဒီဖျၢၣ် ဒ်သိးဒီးပှၤကဟူးဂဲၤ ပှၤကမၤဒၢၣ်က့ၤပှၤသ့ၣ်တဖၣ်န့ၣ်လၢဟီၣ်ခိၣ်ဒီဖျၢၣ်ကွီၢ်မဲာ်အဃိန့ၣ် ပှၤကညီဖိမ့ၢ်ပၢ် ဃုပၢ်ဂီၢ်လၢအကျါမ့ၢ်အါဒုဒီး အဝဲဒုးပခိးကွၢ်လီၤနီၤ. မ့ၢ်မီၤဆံၣ်သူၤဒုး စံၣ်ဝဲတပူၤလၢၤဘၣ်. ဘၣ်မနုၤ စွ့ၣ်ကိၢ်ကိၢ်န့ၣ် အဝဲမ့ၢ်ပှၤတဂၤလၢမံၤဒိၣ်သးဒိၣ် မ့ၢ်ပှၤတဂၤလၢတီခိၣ်ရိၣ်မဲဝဲဒၣ်လၢပှၤကညီဖိအကျါ လၢ ကညီသုးခိးကီၢ်ဆၢ BGF အိၣ်လၢအအိၣ်ဝဲဒၣ်ပယီၤသုးတၢ်ပၢတၢ်ဆှၢဖီလာ် ကဲန့ၢ်ဝဲဒၣ်ပယီၤကုၢ် အဃိန့ၣ် အဝဲဒုးပအဲၣ်ဒိးတဲပၠးသုဒုးနၢ်ဟူသု အဝဲမီၤဆံၣ်သူၤဒုး အဒ့ၣ်ယံၤဒီးအကစီၣ်ဒုးဃူထီၣ်ဒ့ၣ်ယံၤဒ့ၣ်အၢထီၣ်ရုၢ်လီၤ. အဝဲတကတီၢ်ညါန့ၣ် ခီဖျိ ပှၤဖံလံးပံးဖိဃိးဂၤန့ၣ် စံၣ်ဖျဲးထီၣ် ထူၣ်ဖျဲးထီၣ်ဝဲန့ၣ်န့ၣ်ဒီး အဝဲတၢ်ကလၢ်လီၤ တၢ်ကတလၢ်လီၤဝဲဒၣ်လၢဟီၣ်ခိၣ်ဒီဖျၢၣ် တၢ်ကသ့ၣ်ညါအါထီၣ်ဝဲဒၣ် ခါဆူမဲာ်ညါဘၣ်သ့ၣ်ထံဂုၤကီၢ်ဂၤသ့ၣ်တဖၣ်ကဟဲနုာ်လီၤ သမံသမိးကွၢ် အဝဲန့ၣ်ဘၣ်မနုၤလဲၣ် အဝဲသ့ၣ်တၢ်ဖံးတၢ်မၤလီၢ်န့ၣ်ဒီး ဘၣ်ဟးလံၣ်န့ၢ်လီန့ၢ်ဝဲဒၣ် ပိာ်မုၣ်လၢအဒိၣ်တၢ်ဂ့ၤ လံၣ်န့ၢ်လီန့ၢ်ဝဲမ့ၢ်န့ၢ်လီၤဒုးဒီး မ့ၢ်ဝဲနုာ်လၢစွ့ၣ်ကိၢ်ကိၢ်ပူၤ လၢ KK Park အပူၤလီၤန့ၣ် တၢ်ကမၢဝဲဒၣ်လၢအဝဲသ့ၣ် အဒိးဆါလိာ်သး အဝဲသ့ၣ်န့ၣ်ဒီး ကဘၣ်မၤတၢ်ဒ်သိးဒီး အဝဲသ့ၣ်အတၢ်ရဲၣ်တၢ်ကျဲၤအိၣ်လၢကဘၣ်ဟးလံၣ်လီတၢ် ကဘၣ်ဟးကွဲန့ၢ်လွဲန့ၢ်ပှၤကညီဧါ အဝဲသ့ၣ်မ့ၢ်တမၤဘၣ်န့ၣ်နီၤ ပှၤကစံၣ်ညီၣ်အဝဲသ့ၣ် ဒီးမ့မ့ၢ်လၢပိာ်မုၣ်ဖိလၢအဒိၣ်တၢ်မ့ၢ်ဂ့ၤသ့ၣ်တဖၣ်န့ၣ်ဒုးဒီး ကဘၣ်ဒိးငါလိာ်သး ဒီးပှၤလၢအီၣ်ဘၣ်စ့အဒိၣ်အါသ့ၣ်တဖၣ် မ့ၢ်ဒၣ်မီၤဆံၣ်သူၤဒီးတရူးသ့ၣ်တဖၣ်လီၤနီၤ. မ့မ့ၢ်အဝဲသ့ၣ်အီၤဒီးကန့ၢ်ဘၣ်လီၤကျိၣ်စ့ဖဲ အဘျဲၣ်စဲတစဲးတမှဲၤဖိယဲန့ၣ်လီၤ. အဃိန့ၣ်ဒုး ပအဲၣ်ဒိး ပပှၤကညီဖိကသ့ၣ်ညါထွဲဘၣ်ဃးဒီးတၢ်ဂ့ၢ်တၢ်ကျိၤ ပအဲၣ်ဒိးတဲပၠးဒုးနၢ်ဟူသု အဝဲတၢ်ကစီၣ်န့ၣ်ကွဲးဝဲဒုးဖးဖိ ယဲဒုး ယတတဲဒုးတၢ်ကစီၣ် တဲဝဲခဲလၢာ်ဘၣ်မ့ၢ်နီၤ ယကတဲလီၤတကုာ်တကျီလီၤဒီး ယကတဲက့ၤလၢနီၢ်တဂၤတၢ်ပဲာ်ထံနီၤဖးနီၤ ဘၣ်မနုၤလၢအဝဲတၢ်သ့ၣ်တဖၣ်န့ၣ်ဒုးဒီး ပမ့ၢ်ကွၢ်ကဒါက့ၤထိၣ်တြီၤကဒါက့ၤန့ၣ်ဒီး ဒီးပှၤကလုာ်ခိၣ်နၢ်လၢ ဒိၣ်ထီၣ် မ့မ့ၢ် Roger Khin ဒ်မံၤဟူသၣ်ဖျါလၢတၢ်ကစီၣ်ပူၤဖးယံာ်လံနီၤ လၢတယိၤတၢ်ကစီၣ်ပူၤ ဘၣ်မနုၤခီဖျိလၢပှၤထူၣ်ဖျဲးထီၣ်ဒီး ပှၤတၢၣ်အဝဲသ့ၣ်ဒီးပှၤဃုသ့ၣ်ညါဒီးအဝဲမ့ၢ်ပှၤတဂၤလၢ ဘၣ်မူဘၣ်ဒါဖးဒိၣ်ဖး စဲမုာ်စဲသးဖဲန့ၣ်အဃိန့ၣ် အဝဲဒုး တၢ်ကပိာ်ထွဲထီၣ်ခံ လံာ်မ့ၣ်အူတခိၣ်ဒုး ကပိာ်ထွဲထီၣ်ခံပှဲၤတွဲပှဲၤတွဲဒုး ပတဲတဘၣ်ဘၣ်နီၤ. အဃိန့ၣ်ဒုး အိၣ်ဘၣ်ခိးကွၢ်ခိးကနၣ် ပှၤလၢကပာ်ဃုာ်ပာ်ဂီၢ်လၢမီၤဆံၣ်သူၤအကျါသ့ၣ်တဖၣ်န့ၣ်လီၤ. အဝဲတၢ်လၢအဲၣ်ဒိးတဲပၠးသုတနံၤညါန့ၣ်မ့ၢ်ဒၣ်ပှဲၤလီၤနီၤ. အဘၣ်ဃးဒီးလၢမီၤဆံၣ်သူၤ အဝဲ အတၢ်ဖံးတၢ်မၤလၢစွ့ၣ်ကိၢ်ကိၢ် လၢတၢ်ဟးမၤကၤအီၤပိာ်မုၣ်ပိာ်ခွါ အတၢ်လံၣ်တၢ်လီ ပှၤကျိၣ်ပှၤစ့ အဃိ တၢ်ဂ့ၢ်သ့ၣ်တဖၣ်မ့ၢ်နီၤ သုကနၣ်မ့ၢ်ဝံၤန့ၣ်ဒီး သုကဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤ ဒီးသုကနၣ်မ့ၢ်ဝံၤန့ၣ်ဒီး သုတဘၣ်သးပ့ၤနီၣ် ကိးလါကိးဆဲ တဂ့ၤ, ဒီးကနၣ်မ့ၢ်ကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးဘၣ်ဃးဒီးလၢမီၤဆံၣ်သူၤ အခံဖျါထီၣ်ကဒီးဝဲဒၣ်အသီတဘျီဒီးလံနီၤ. အဝဲအံၤ သုကသ့ၣ်ညါထွဲဒီးအဲၣ်ဒိးဒုးသ့ၣ်ညါသုဒုးနၢ်ဟူသုန့ၣ်လီၤ. ဒီးအဲၣ်ဒိးဆၢဂ့ၤဆၢဝါက့ၤပှၤကလုာ်လၢဟီၣ်ခိၣ်ဒီဖျၢၣ် သုကပူၤဖျဲးဒီးမၢသၢဘ့ၣ် အတၢ်ကွဲန့ၢ်လွဲန့ၢ် လၢမ့ၢ်ဒၣ် တၢ်ကလုာ်ကလိမ့ၢ်ဂ့ၤ, တၢ်ကျိၣ်တၢ်စ့မ့ၢ်ဂ့ၤ, တၢ်အီၣ်ခိၣ်ဖးလါစီၤ, တၢ်အီၣ်ပျံၤအီၣ်ဘျၣ်သ့ၣ်တဖၣ်န့ၣ် သုကပူၤဖျဲး, ဒီးသုကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ထူၣ်ပာ်ဒိၣ်ယွၤ ဒီးလီၢ်ခံကတၢၢ်န့ၣ်ဒီး ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဂၤဒဲး, အဝဲန့ၣ်ဒီးမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.